နံၤလၢအဂ့ၤ နံၤလၢအဂ့ၤ တဘျီကဒီး ဂီၤမီၢ်တကိးဒီပုၢ်ဝဲၢ်ကညီဖိ မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဖိဒိၣ်ကၢ်လံၤ တၢ်ကစီၣ်တခါအံၤ ဘၣ်ဃးထံဆၢကီၢ်ဆၢဒီး ပကတဲကလဲၣ် သုးလီၢ်ကဝီၤခံအတၢ်ဟ့ၣ်လီၤတၢ်ကလုၢ်နၤဧၢ, သုးခိၣ်လီၢ်ကဝီၤခံ ဟ့ၣ်လီၤတၢ်ကလုၢ်နီၤ. တဲဝဲဒၣ်သၢဘျီတဘျီ, အခီပညီတၢ်ဒုးန့ၣ် လၢ Cambodia ဒီးယိၤန့ၣ် ပှဲၤထီၣ်ခံဘျီလံ အိၣ်ပတုာ်တၢ်ဒုးလံ, ခဲအံၤန့ၣ်သၢဘျီတဘျီ, သၢဘျီတဘျီန့ၣ် တကဲထီၣ်သးဒံးဘၣ်, ဘၣ်ဆၣ်သနာ်က့ တၢ်ကစီၣ်စံးဝဲဒၣ်လၢ အဝဲပကတဲယလဲၣ် ဝၣ်စနၤ နၤနူၣ် အဝဲမ့ၢ်ပှၤမၤတၢ်ကစီၣ်လၢ သုးအတၢ်ကစီၣ်သန့တကပၤနီၤ, ကွဲးလီၤဝဲဒၣ်တၢ်ကစီၣ်ဂ့ၤ ทหารไทยยึดคืนพื้นที่ได้กว่า 12,000 ถึง 13,000 ไร่ တဲဝဲဒၣ်တၢ်ကစီၣ်ဂ့ၤလၢယိၤအသုးသ့ကဒါက့ၤတၢ်လီၢ်န့ၢ်ဝဲအ ไร่ န့ၣ် 13,000 အတၢ်လီၢ် အ area သ့ၣ်တဖၣ်န့ၣ်နီၤ, ကကိးဝဲလၢ acre ဒီးတၢ်တကွဲးဝဲယၤန့ၣ်ဒီး တဲတဘၣ်က့ဘၣ်နီၤ, အဝဲဒၣ်န့ၣ် ဝၣ်စနၤ နၤနူၣ် ခီဒီးတၢ် အဝဲမ့ၢ်ဝဲဒၣ်ပှၤမၤတၢ်ကစီၣ်လၢသုးတကပၤနီၤ, တဲဝဲဒၣ် တဘျီဃီန့ၣ်နီၤ, တဘျီဃီန့ၣ် အဝဲပာ်လီၤဝဲဒၣ် အတၢ်သန့ ပကတဲမးဆီလီၤစခါလၢလၢပှဲၤပှဲၤဂၢၢ်ဂၢၢ်ကျၢၤကျၢၤန့ၣ်လီၤ. ဒီးမ့မ့ၢ်လၢ သုးလီၢ်ကဝီၤခံအခိၣ် အတၢ်ဟ့ၣ်လီၤတၢ်ကလုၢ်န့ၣ် တဲဝဲဒၣ် สั่งเตรียม รอยูสูงสุด เร่งปรับพื้นที่เนิน 350 နီၤ ตาควาย ปราสาทตาควาย တၢ်လီၢ်တၢ်ကျဲန့ၣ်အိၣ်ဒီးအလီၢ်ကျဲခဲလၢာ်ခဲဆ့လီၤ. တၢ်ကီၢ်ဆၢတဒူၣ်န့ၣ် အိၣ်ဝဲဒၣ်ကစၢၢ်ဖးဒိၣ်န့ၣ်နီၤ. နလဲၤထီၣ်လၢကစၢၢ်ခိၣ်နကွၢ်လီၤလၢန့ၣ် ကၢ်ပူၤဆါကီၢ် လ့ၣ်ခီယိၤကီၢ် ကၢ်ပူၤဆါခီတ့ထီၣ်ဝဲအတိၤန့ၣ် ဟဲထီၣ်ဝဲဒၣ် ပကတဲမးသ့ၣ်ခံကြီၤ အခါအံၤန့ၣ် နီၢ်ကျဲသ့ၣ်တဖၣ်န့ၣ် ပှၤဒါလီၤဝဲလၢဘံလၢမ့ၤလၢာ်လံနီၤ ခီဖျိဝဲဒၣ်လၢ သုးလီၢ်ကဝီၤခံအခိၣ်အတၢ်ရဲၣ်တၢ်ကျဲၤ ဒီးဆီလီၤဝဲဒၣ်အစခါဖးဒိၣ်လီၤတံၢ်လီၤဆဲးဖဲန့ၣ် တဲဝဲဒၣ်ဒ်အံၤနီၤ တ့ထီၣ်ဝဲဒၣ်ကျဲလၢဘံလၢမ့ၤ လီၤတံၢ်လီၤဆဲးကျၢၤကျၢၤ ဒီးသူၣ်ထီၣ်ဝဲဒၣ်သ့ၣ်ခံကြီၤထး ဘၣ်ကိးယၤလဲၣ် ဘၣ်ကိးလၢသ့ၣ်ခံကြီၤဒီး สะพานกระเช้า ဒီးပှၤသုးဖိအဟံၣ်ဖဲဟီၣ်ကဝီၤဖဲန့ၣ် ပှၤသုးဖိလၢကလဲၤအိၣ်ဟံၣ်ဖဲန့ၣ် ဒီးပာ်ဖျါထီၣ်လီၤတံၢ်လီၤဆဲးတစိၤဒၣ် အခီပညီလီၤစိၤလီၤထီန့ၣ် မ့ၢ်ဝဲဒၣ်ကီၢ်ကၠီၣ်တဲၣ်န့ၣ်လီၤ. ကွဲးဝဲဒၣ်ဒ်န့ၣ်နၤဧၢ, လီၤစိၤလီၤထီကမ့ၢ်က့ၤဝဲကီၢ်ကၠီၣ်တဲၣ်, တၢ်လီၢ်တၢ်ကျဲလၢဒုးက့ၤန့ၢ်သ့ၣ်တဖၣ်န့ၣ် လ့ၤတက့ၤတဟ့ၣ်က့ၤ အဝဲဒၣ်ခမ့ၢ်တဘၣ်န့ၣ်လီၤ. ပမ့ၢ်လဲၤကွၢ်က့ၤခမ့ၢ်အထံအကီၢ်ဒီး လၢညါတၢ်မတၤတဂၤကီၢ်လီၤ. အမ့ၢ်ဒၣ်တၢ်ကီၢ်ကၠီၣ်တဲၣ်လီၤ. ဘၣ်ဆၣ်သနာ်က့လၢတၢ်အဲၣ်တၢ်ကွံတၢ်သူၣ်လဲသးလဲ ဒီးတကးဒံးဘၣ်လၢ France တၢ်ဒုးခံဘျီတဘျီအတၢ်ပၢတၢ်ပြးမၤဘံဘူခွံးခွးအဃိသတးန့ၣ် ကီၢ်ကၠီၣ်တဲၣ် ဘၣ်လၢာ်က့ၤဝဲဒၣ်အထံအကီၢ်တက့ၢ်ဝံၤတက့ၢ် တက့ၢ်ဝံၤတက့ၢ်. အခါခါန့ၣ် အဝဲဒုးက့ၤဝဲဒၣ်လၢတၢ်မ့ၢ်တၢ်တီဖီခိၣ်တဲဝဲဒၣ်ဒ်န့ၣ်နီၤ. ဒီးတၢ်လၢသ့ၣ်ခံကြီၤထးန့ၣ် ပယူၤသ့ၣ်ခံကြီၤ ဝဲသ့ၣ်ခံကြီၤထးတၢ် နစံၣ်ဃီၤလၢပူၤဒီး နတီထီၣ်တၢ်သ့ဒီး နဆီၣ်ဃီၤဒီး အမ့ၣ်အူဒီး အဝဲကၠီထီၣ်ဝဲနၤလၢကစၢၢ်ဒီခိၣ်တုၤဝဲဒၣ်လၢတၢ်လီၢ်တၢ်ကျဲ လၢပှၤသုးဖိအိၣ်တၢ်လီၢ်န့ၣ် လဲၤတဘိ ဟဲက့ၤတဘိ, ဒီးကျဲလၢတၢ်ဖီလာ်ဒီးလီၤဆီ, အဝဲဒၣ်န့ၣ်မ့ၢ်ယိၤအသုးမုၢ်ဒိၣ် သုးလီၢ်ကဝီၤခံအတၢ်ရဲၣ်တၢ်ကျဲၤလၢာ်ဃုာ်ဒီးပကတဲမၤကလဲၣ်နီၤ, လိၣ်ပာ်အစၢၤအသွဲၣ်သ့ၣ်တဖၣ်အတၢ်ဆီၣ်ထွဲမၤစၢၤဝဲဒၣ်န့ၣ်လီၤ. အဝဲဒၣ်အံၤမ့ၢ်တၢ်ကစီၣ်တခါဒီးစ့ၢ်ကီးလၢ ပှၤယိၤဖိပှၤကီၢ်ကၠီၣ်တဲၣ်ဖိသ့ၣ်တဖၣ်ပာ်ကဖၢလၢဝဲဒၣ်အသး လၢအဝဲမၤနၢၤအီၣ်ဃီဝဲဒၣ်တၢ်နီၤ. ပမ့ၢ်ကွၢ်က့ၤန့ၣ် ထံကီၢ်တဘျုးဘ့ၣ်တဲဝဲဒၣ်လၢ ယိၤန့ၣ် လဲၤဒုးန့ၢ်ပှၤထံပှၤကီၢ်, ကွၢ်က့ၤလၢဟီၣ်ခိၣ်ဂီၤဒီးတၢ်စံၣ်စိၤတဲစိၤခဲလၢာ်ခဲဆ့န့ၣ် မ့ၢ်ဒၣ်ယိၤအတၢ်, ဒီးတၢ်လီၢ်တလီၢ်လၢယိၤဒုးန့ၢ်က့ၤဝဲန့ၣ် တမၤဝဲတလၢာ်ထူၣ်ကွဲးနီၣ်ဘၣ်. မၤဝဲဖဲအကစၢ်တၢ်လီၢ်တၢ်ကျဲသ့ၣ်တဖၣ်န့ၣ်လီၤ. အခါအံၤန့ၣ် ဟုစ့ ဟူမၤနဲၣ်န့ၣ် အဝဲဒၣ်ဃ့ပတုာ်တၢ်ဒုး ဒီးကီၢ်ကၠီၣ်တဲၣ်န့ၣ် တန့ၢ်ဘၣ်န့ၣ် အဝဲလဲၤဃ့ဝဲဒၣ်လၢထံကီၢ်လၢဒိၣ်စိဒိၣ်ကမီၤ မ့ၢ်ကဟဲကတိၤဒီးကီၢ်ကၠီၣ်တဲၣ်, ကီၢ်ကၠီၣ်တဲၣ်ဒီးအိၣ်မတုာ်ဝဲဒၣ်န့ၣ်လီၤ. ဘၣ်ဆၣ်သနာ်က့ သၢဘျီတဘျီကကဲထီၣ်ဒံးဧါ တကဲထီၣ်ဘၣ်န့ၣ် ကွၢ်ကဒီးလၢ ဟုစ့ ဒီး ဟူမၤနဲၣ် အတၢ်ပာ်သးအဖီခိၣ်န့ၣ်လီၤ. ပှဲၤဒီးတၢ်ယူးယီၣ်ပာ်ကဲ